မးန့ၣ်လီၤ. ခဲအံၤယကဖးဝဲလံာ်စီဆှံလၢတၢ်ကစီၣ်အဖျါဖဲထါစံးထီၣ်ပတြၢၤ ယုၢ် 127 အဆၢဖိ 1 တုၤလၢ 2, ထါစံးထီၣ်ပတြၢၤ ယုၢ် 127 အဆၢဖိ 1 တုၤလၢ 2. ယွၤမ့ၢ်တမၤဟံၣ်ဘၣ်ဒီး, ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး, ပှၤပၢတၢ်တဖၣ်န့ၣ် ဆိးသီဝဲကလီကလီလီၤ. သုဂဲၤဆၢထၢၣ်ဂီၤဂီၤ, သုကိးမံၤဃဲးဃဲး, သိးအတၢ်သးအုးအကိၢ်န့ၣ်ကလီကလီလီၤ. ပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်လၢအမံၤဝဲဒၣ်န့ၣ်လီၤ. ထါစံးထီၣ်ပတြၢၤ ယုၢ် 127 ပာ်ဖျါထီၣ်ဝဲအသိးန့ၣ်, ယွၤမ့ၢ်တဘှီဟံၣ်ဘၣ်ဒီး ပှၤလၢအဘှီန့ၣ်မ့ၢ်ဒၣ်တၢ်ကလီကလီလီၤ. ယွၤမ့ၢ်တခီဝ့ၢ်ဘၣ်ဒီး ပှၤလၢအခီဒီးကျဲးစၢးဝဲန့ၣ်ဒီး မ့ၢ်ဒၣ်တၢ်ကလီကလီလီၤ. အဝဲအံၤမ့ၢ်ဝဲဒၣ်စီၤပၤၡၤလိၤမိၣ် အခံစားချက် အ feel တခါ လၢအဝဲအတၢ်လဲၤခီဖျိဘၣ်ဟံၣ်ဖိဃီဖိလီၤ. ဘၣ်မနုၤအဃိလဲၣ်န့ၣ်, အဝဲစးထီၣ်အတၢ်အိၣ်မူအဂ့ၢ်န့ၣ်, အဲၣ်ဒိးသူၣ်ထီၣ်ဝဲဒၣ်ဟံၣ်ဖိဃီဖိလၢအမုာ်အပၢၤလီၤ. Home sweet home. ဘၣ်ဆၣ်ဒီးတမၤန့ၢ်ဘၣ်ဝဲဘၣ်. အဃိဒီးအဝဲသ့ၣ်ညါဝဲဒၣ်လၢ တၢ်လၢနဆီဟံၣ်ဆီဃီ နအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိန့ၣ်, ကစၢ်ယွၤမ့ၢ်တပာ်န့ၣ် မ့ၢ်ဒၣ်တၢ်ကလီကလီလီၤ. အဃိဒီး မုၢ်တနံၤအံၤ ဒီးသးအိၣ်ဟ့ၣ်နီၣ်ဟ့ၣ်ခီ ဘၣ်ဃးဒီးတၢ်ဂ့ၢ်အီၤန့ၣ် Happy Home, ဟံၣ်ဖိဃီဖိလၢအိၣ်ဒီးတၢ်သူၣ်ခုသးခုလီၤ. တုၤပတဲလီၤဒ်န့ၣ်န့ၣ် ပနၢ်ပၢၢ်လၢ Happy Home ဒီးဟံၣ်ဖိဃီဖိလၢအိၣ်ဒီး မ့ၢ်က တၢ်သူၣ်ခုသးခုန့ၣ် ပဆိကမိၣ် ပထံၣ်ဆိဘၣ်စ့ၢ်လဲၣ်, အိၣ်တဂၤလီၤတဂၤတဘီ အ့ၣ်လိာ်ကွံလိာ်သး နံၤဃဲးဃီတဘီ ဒ်န့ၣ်ဒၣ်, အဝဲန့ၣ်န့ၣ် ပှၤကညီအတၢ်သးလီၤဟီ, နီၢ်နီၢ်တခီန့ၣ်လၢတၢ်ချၢအီၤန့ၣ် တမ့ၢ်ဒ်န့ၣ်ဘၣ်. အဃိဒီး တၢ်လၢ Happy Home န့ၣ် ပျော်ရွှင်သော အိမ်ထောင် ဟံၣ်ဖိဃီဖိဒူၣ် ဟံၣ်ဖိဃီဖိလၢတၢ်သးခုန့ၣ် လၢအတခီန့ၣ် ဒ်သိးနကသူၣ်ခုသးခုဘၣ်အဂီၢ်န့ၣ် အတခီန့ၣ် တၢ်ဟ့ၣ်လီၤသး တၢ်လီၤတူာ်လီၤကာ် တၢ်သူၣ်အုးသးအုးအိၣ်လီၤ. အဝဲအံၤ ပကဆိကမိၣ်ထီၣ်က့ၤ ဘၣ်ဃးဒီးတၢ်ဂ့ၢ်ဝဲန့ၣ်, အဃိဒီးယက့ၤဒၣ်ဒိလၢလံာ်စီဆှံပူၤသၢခါလီၤ. အခီၣ်ထံး ဟံၣ်ဖိဃီဖိဒူၣ်ဖိထၢဖိ မ့ၢ်ဝဲဒၣ် Jacob and Leah, စီၤယၤကိာ်ဒီးနီၢ်လ့အၤဟံၣ်ဖိဃီဖိ, အဝဲစ့ၢ်ကီးန့ၣ် home sweet home လီၤ. ပမ့ၢ်ကွၢ်က့ၤလၢ 1 မိၤၡ့ အဆၢဒိၣ် 27 န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်စီၤယၤကိာ်ဒီးနီၢ်လ့အၤအဂ့ၢ်, ဒီးဒ်သိးပဆိကမိၣ်တၢ် ပထံၣ်တၢ်ကလဲၤဒီးကအါထီၣ်ဒီးကယိာ်အဂီၢ်န့ၣ် ယအဲၣ်ဒိးတဲ history ဖိတစဲး, တၢ်လၢစီၤယၤကိာ်န့ၣ် ဒီးတုၤအဝဲဃ့ၢ်ထွါလီၤလၢအမိၢ်အပၢ်, ဒီးဒ်သိးအဝဲၢ်စီၤအ့ၡီ ဒ်န့ၣ် အသု တၢ်ကူၣ်ထီၣ်ဖးလီၤလၢအဖီခိၣ်န့ၣ် အသုတမၤဘၣ်ဒိဘၣ်ထံးအဂီၢ်န့ၣ် အဝဲဘၣ်လဲၤအိၣ်ဃ့ၢ်အိၣ်ကဒုလၢအဖါတံၣ်စီၤလါဘၣ်အအိၣ်, ဒီးလၢအိၣ်ဖဲန့ၣ်ဒီးန့ၣ် အဝဲဒၣ်န့ၣ် ထံၣ်ဝဲဒၣ်အဆိကတၢၢ်အီၤန့ၣ် နီၢ်ရၤဃ့လး, အဃိဒီးထံၣ်ဝဲဒၣ်အဆိကတၢၢ်နီၢ်ရၤဃ့လးအဃိန့ၣ် အဝဲအံၤ ဒ်န့ၣ် ဘၣ်သူၣ်ဘၣ်သးဘၣ်ဝဲ, ပမ့ၢ်တဲလၢပယီၤကျိာ်န့ၣ် မြင်မြင်ချင်းတော့ ချစ်မိတယ်, အဝဲအံၤ မြင်မြင်ချင်းတော့ ချစ်မိတယ်, ဘာကြောင့်လဲ. အဃိဒီး တၢ်သံကွၢ်ဝဲအံၤန့ၣ် နကဘၣ်စံးဆၢကီး, အဃိဒီးခဲအံၤန့ၣ် ဒူၣ်ဖိထၢဖိလၢအအိၣ်ဒီးအဖိမါသ့ၣ်တဖၣ် သံကွၢ်က့ၤသုမါ ဘာကြောင့်ချစ်တာလဲ, ဒီးမါသ့ၣ်တဖၣ်စ့ၢ်ကီးန့ၣ် သံကွၢ်ဝၤ ဘာကြောင့်ချစ်တာလဲ, တၢ်စံးဆၢန့ၣ် ခဲထီၣ်အသး ကိးအကလုာ်ကလုာ်လီၤ. ဘၣ်ဆၣ်ဒီးပကဘၣ်နၢ်ပၢၢ်လၢအလီၤတံၢ်လီၤဆဲးန့ၣ် မ့ၢ်လ့လဲၣ်တခါလဲၣ်. မ့မ့ၢ်လၢစီၤယၤကိာ်အီၤန့ၣ် ထံၣ်ဝဲဒၣ်နီၢ်ရၤဃ့လးဒီး မြင်မြင်ချင်းပဲ ချစ်မိတယ်. အဃိသတးဒီး ပသ့ၣ်ညါဘၣ်ပထံၣ်ဘၣ်လၢ အဝဲအံၤ လၢအခိၣ်နူာ်ပူၤစ့ၢ်ကီးန့ၣ် စွဲတ့ၢ်အသးဖဲန့ၣ် addiction လၢအသးပူၤစ့ၢ်ကီးန့ၣ် စွဲတ့ၢ်အသးဒ်န့ၣ် တၢ်ဝဲအံၤနကမၤဟးဂီၤဝံၤတညီဘၣ်. အဃိဒီးတနီၤနီၤ ဟံၣ်ဖိဃီဖိဒူၣ်ဖိထၢဖိန့ၣ် နအဲၣ်ပှၤလၢနအဲၣ်အီၤတဂၤန့ၣ် နတမၤန့ၢ်ဘၣ်အီၤ, နလဲၤဆီဟံၣ်ဆီဃီဘၣ်လၢပှၤအဂၤတဂၤ, ဒီးပယီၤဖိတၢ်ကတိၤဟဲအိၣ်ထီၣ်ဝဲဒၣ်လၢ ငယ်ကားချစ် အနှစ် 100 မမေ့ဒီး ဒုက္ခပါပဲ အခဲအံၤတဘၣ်ဆ့အံၤလီၤသူသးတဂ့ၤ. တနီၤနီၤန့ၣ် တမ့ၢ်မၤန့ၢ်လီၤအသးအိၣ် မၤန့ၢ်ဒၣ် နံပါတ် 2 န့ၣ်ရတာဒိၣ် နံပါတ် 3 န့ၣ်ရတာဒိၣ် တၢ်သ့န့ၣ်အိၣ်နီၤ. အဃိတဘၣ်က့ၤအံၤလီၤဝးလီၤသူသးဒ် တၢ်ကစီၣ်ဝဲအံၤမံကတၢၢ်မးဒီး သုကသူၣ်မံသးမံဘၣ်. အဃိဒီးဒီပုၢ်ဝဲၢ်သ့ၣ်တဖၣ်ဧၢ ပထံၣ်ဘၣ်လၢ စီၤယၤကိာ်ဒီးနီၢ်လ့အၤ, စီၤယၤကိာ်ထံၣ်န့ၢ်အဆိဒီး နီၢ်ရၤဃ့လးဒီး မ့မ့ၢ်ဆ့မဲဆ့မံၤဒီး အဝဲအံၤစွဲဒ်လံ. ဒီး ဒ်သိးကမၤန့ၢ်ဘၣ်အမါအဝဲအံၤလၢအဲၣ်ဘၣ်ဝဲအဂီၢ်န့ၣ် အဝဲယီၤန့ၣ် တဲဝဲဒၣ် ဒ်န့ၣ်အမံၤပှၢ်လီၤ တဲဝဲဒၣ်လၢ ယအဲၣ်ဒိးဖျီယသးလၢ နဖိမုၣ်အဝဲအံၤလီၤ. ဒီးအမံၤပှၢ်အီၤန့ၣ် တသီၣ်တသဲအီၤဧိၤ ပှၤန့ၣ်န့ၣ် ပှၤလၢညါစဲန့ၣ် ပှၤကူၣ်ဘၣ်ကူၣ်သ့, ပှၤကူၣ်ဘၣ်ကူၣ်သ့ ပှၤဆိကမိၣ်ဆိကမးတၢ်ထီ, ဒီးတသီၣ်တသဲအီၤ အ့ နမ့ၢ်အဲၣ်ဒိးသးလီ ယဖိမုၣ်အဝဲန့ၣ်ဒီး နဘၣ်မၤနံၤယၤတၢ်နွံနံၤ, လီၤတၢ်ဘၣ် မၤနံၤနၤတၢ်နွံနံၤစ့ၢ်ဒီး အဝဲ ပကၠိမါကၠိမါတၢ် တဘျီဒီး ဟံၣ်ဖိဃီဖိ တၢ်လဲၤထီၣ်လဲၤထီ ဘၣ်ဃးဒီးစံးဝါအံၤတကပၤမ့ၢ်ဂ့ၤ အ့ၣ်တၢ်ခဲလၢာ်ခဲဆ့ နွံနံၤဝဲလီၤဝံၤဒီး အဝဲဘၣ်စီၤအံၤစီၤဃီလီၤ. ဒီးစီၤအံၤစီၤဃီဒီး အဝဲသ့ၣ်အီၤန့ၣ် အ ritual ဓလေ့ထုံးစံ ဒီးဒ်န့ၣ်အ traditional ဒ်န့ၣ် custom န့ၣ် အိၣ်တမျိုး မျိုးနွယ်စု ဓလေ့ထုံးစံနဲ့ ယဉ်ကျေးမှု ပကတဲဒ်န့ၣ်, အဃိဒီး ritual ဒ်န့ၣ် အ concept ကီးန့ၣ် လဲၤအသးဒ်လဲၣ်န့ၣ် တုၤနဖျီနသးန့ၣ် နတဘၣ်ပာ်ဖျါနမဲာ်သးအဂီၢ်, နဘၣ်မၤဘၢဃာ်လၢ veil, အဃိဒီး ဒီးအဝဲသ့ၣ်ဖျီအသးအီၤန့ၣ် ဟါခီဘၣ် တမ့ၢ်ဂီၤခီဘၣ်ဧိၤ, ဟါခီဘၣ်ဒ်သိးကဘၣ်လၢဒ်ဟါန့ၣ် 5 နာရီ 6 နာရီအတၢ် နေဝင်ရီတလျော်အချိန် မှုန်ပြပြ အဝဲသ့ၣ်န့ၣ် မ့ၢ်ဖျီအသးန့ၣ် ဖျီအသးအဆၢထီၣ်ဖဲန့ၣ် တမ့ၢ်ဂီၤခီဘၣ်. ဒီးတၢ်အိၣ်သးအီၤန့ၣ် မၤသးဒ်ဒီးတၢ်ကဒုကယီၢ်အဆၢဒီး နမ့ၢ်ကျးက့ၤနမဲာ်သးလၢ veil အဝဲန့ၣ်အကွဲးလီၤ. အဃိသတးဒီးန့ၣ် တုၤဖျီအသးဝံၤတဘျီဒီး အဝဲသ့ၣ်အစိၤအီၤန့ၣ် ဒ်န့ၣ် electricity မးတအိၣ်န့ၣ် နဖျီနသးဝံၤဒီး နက့နုာ်လီၤဒဲဒီး အိၣ်ဒၣ်နပံာ်သ့ မ့ၣ်အူဒီး အိၣ်ဒၣ်နဘါလီၤနၤဖဲန့ၣ်လီၤ. အဃိဒီး တုၤမုၢ်ဆ့ၣ်ဝါထီၣ်မးဒီး နကွၢ်အီၤန့ၣ် အမလ့ၣ်ဖဲယၤ, တမ့ၢ်ယတဲအိၣ် စီၤယၤကိာ်တဲဟီ ဟါ, နယၤရၤဃ့လးလၢ မဟုတ်ဘူး, လ့အၤအံၤဘၣ်လၢ်, ဒီး နဆိကမိၣ်ကွၢ်လၢနီၢ်လ့အၤအလီၢ်န့ၣ် ကမၤသးဒ်လဲၣ်. ဒီးဖဲန့ၣ်ဆၢထီၣ်န့ၣ် အဝဲသူၣ်ဒိၣ်သးဖျိး, သူၣ်ဒိၣ်သးဖျိးဒီး ပလဲၤဆူဒၣ်ဟါန့ၣ် အမံၤပှၢ်အိၣ်ဒီး နဝဲနဘၣ်ဝံနဘၣ် trick ယၤ နဘၣ်လီယၤလဲၣ်. ဟါ, တမ့ၢ်ယိၣ်လီနၤဧိၤ, ပဝဲဒၣ် ritual tribe မျိုးနွယ်စုရဲ့ ဓလေ့ထုံးစံတစ်ခုရှိတယ်ကွာ. တၢ်ဝဲန့ၣ်အီၤန့ၣ် တၢ်မနုၤလဲၣ်န့ၣ် ဖိသ့ၣ်တဖၣ်န့ၣ် အငယ်ကအကြီးကိုကျော်ပြီးတော့ ဘယ်တော့မှလက်မထားရဘူး. အဲ့ဒီ ritual ရှိတယ်. ဘၣ်မနုၤနတတဲဆိယၤလဲၣ်. ယကတဲဆိနၤဒီး နဲနသံကွၢ်ယၤ အိၣ်ဒၣ်ထဲနဲဒိးသးလီၤ နမၤတခါလီၤ. တၢ်အဂၤထဲ နခိၣ်ညါပူၤ တၢ်မနုၤမးတအိၣ်ဘၣ်. အဃိဒီးတိၢ်နီၣ် နကမၤတၢ်တမံၤလၢ်လၢ်န့ၣ် သံကွၢ်သံဒိးတၢ် လ့ညါဝံၤတၢ်မၤ. ဖိသ့ၣ်တဖၣ်လၢကစီၤအံၤစီၤဃီနီၤ သံကွၢ်သံတၢ်လ့ညါ အချစ်ဦးရှိလား, အချစ်နှစ်ဦးရှိလား, အချစ်သုံးဦးရှိလား, ကျေနပ်မှယူကြ. အဃိဒီးပထံၣ်ဘၣ်လၢ နၤန့ၣ် တဘျီဒီး အဝဲ မ့မ့ၢ်ဒ်န့ၣ် ဒီးအတၢ်န့ၣ် ဒ်တၢ်ဘျၢအိၣ်ဝဲအသိးဒီး ကဘၣ်ဟံးန့ၢ်ဝဲဒီး နလဲၤ divorce နကလဲၤန့ၢ်လဲၣ်ဧါ. ဒီးကနၣ်ယၢ်ခီယၢ်ခီဒီး ပှၤန့ၣ်အီၤန့ၣ် အသးအိၣ်တမံၤနၤဧိၤ, မၤယါတၢ် မၤယါယါအိၣ်ယူၤတၢ်တဲ စိတ်ဓာတ် အဝဲန့ၣ်ဂ့ၤအီၤလီၤ. ဂ့ၤအသးအမါအိၣ်ဆံးဂၤန့ၣ် ဒီးတဲအမံၤပှၢ်ဒီး မ့မ့ၢ်ဒ်န့ၣ်န့ၣ် အဆံးတဂၤလၢယအဲၣ်ဘၣ်အီၤန့ၣ် ယကဟံးန့ၢ် ယကဘၣ်မၤဒ်လဲၣ်. နမ့ၢ်ဟံးန့ၢ်န့ၣ် နဘၣ်ထးမၤနံၤယၤ, ဒ်န့ၣ် နဘၣ်လူၤအီၤလူၤအီၤယၤ ထးမၤနံၤယၤ ဒ်န့ၣ် နွံနံၤ, ကဲ ပတဲအဖုၣ်လီၤ နွံနံၤ, နွံနံၤဝံၤတဘျီဒီး ဖျီဘၣ်သးလၢရၤဃ့လးတဘျီဒီး အဲဒီကျမှ သက်ပြင်းချမယ်. ဘၣ်ဆၣ်ဒီးန့ၣ် ပကကွၢ်က့ၤအဟံၣ်ဖိဃီဖိ, ဖဲန့ၣ်ဆၢထီၣ်န့ၣ် အဝဲန့ၣ်အဲၣ်ဘၣ်ဝဲဒၣ် ရၤဃ့လးဒီးစီၤအံၤစီၤဃီဝဲ, မ့မ့ၢ်လၢနီၢ်လ့အၤန့ၣ် တမ့ၢ်လၢအဲၣ်ဘၣ်ဝဲဧိၤ, ခီဖျိလၢ ဒ်န့ၣ် တၢ်သံကွၢ်သံဒိး တၢ်ဆိကမိၣ်တၢ်, ခီဖျိလၢ စိတ်လောလို့, အဃိဒီးကဲလီၤသး, ဒီးမၤန့ၢ်ဘၣ်ဝဲ ဒ်န့ၣ်နီၢ်လ့အၤ တအဲၣ်ဝဲနီတစဲးဧိၤ. ပမ့ၢ်ကွၢ်လၢနီၢ်လ့အၤအီၤန့ၣ် အဲၣ်ဘၣ်ဝဲစီၤယၤကိာ်ဧါ, အဲၣ်ဘၣ်ဝဲ. အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် အယိယံာ်အီၤန့ၣ် မၤသးဒ်လဲၣ်န့ၣ် သူၣ်မသးကိးမသးလီၤ. မ့ၢ်ဘၣ်တဲန့ၣ်, ဘၣ်ဆၣ်ဒီးလံာ်အဂုၤအဂၤတနီၤပာ်ဖျါထီၣ်ဝဲဒၣ်လၢနီၢ်လ့အၤန့ၣ် အမဲာ်သၣ်န့ၣ်ဖ့, ဝဲပမ့ၢ်ကွၢ်လၢ ပှၤကညီအတၢ်ထံၣ်အီၤန့ၣ် တမ့ၢ်အမဲာ်သၣ်ဖ့ အမဲာ်သၣ်ပှဲၤဟီ, ကရင်မမျက်နှာတွေက အများအားဖြင့် ဟုတ်လား ပြည့်ပြည့်ဖြိုးဖြိုးလေးတွေ, လၢလံာ်စီဆှံတဲဝဲဒၣ်လၢဖ့, ပမ့ၢ်ကွၢ်လၢပှၤကညီအ context အီၤန့ၣ် ဒါမှမဟုတ်လၢအမဲာ်သၣ်ပှဲၤ, အဃိဒီး တမ့ၢ်လၢလၢ်အၢအီၤ လုံးကြီး ပဝလ မော်လမြိုင် အဆိ, မ့မ့ၢ်လၢနီၢ်ရၤက့လးအီၤန့ၣ် ပသိၣ်အဆိ, ယဲဒၣ်ယတထံၣ်ဘူးအီၤ လၢလံာ်ပာ်ဖျါအသိး ယတဲသုလီၤ, ယတၢ်ဆိကမိၣ်. အဃိသတးဒီး လဲၤအသးဒ်န့ၣ်, လဲၤအသးဒ်န့ၣ်ဒီး တအဲၣ်ဝဲနာ်သက့န့ၣ် အိၣ်ဖျဲၣ်ထီၣ်အဖိတဂၤဝံၤတဂၤလီၤ. တၢ်လၢပှၤပိာ်ခွါအစဲး လၢတၢ်န့ၣ်အဃိန့ၣ် ပကထံၣ်ဘၣ်ဒ်လဲၣ်န့ၣ်, ပကထံၣ်ဘၣ်ဒ်လဲၣ်န့ၣ် နီၢ်လ့အၤန့ၣ် အဲၣ်ဘၣ်ဝဲဒၣ်စီၤယၤကိာ်, ဒီးအဝဲသ့ၣ်ညါဝဲစီၤယၤကိာ်တအဲၣ်အီၤဘၣ်, ဒီးအဝဲသ့ၣ်အထူသနူအီၤန့ၣ် မ့ၢ်ဟ့ၣ်ထီၣ်ဝဲဒၣ်အဖိအါအါန့ၣ် ပာ်ဖျါထီၣ်ဝဲအတၢ်အဲၣ်အါ. ဖဲန့ၣ်အဆၢကတီၢ်န့ၣ် နီၢ်ရၤဃ့လးန့ၣ် အဖိတအိၣ်ဘၣ်. အဃိသတးဒီး မ့မ့ၢ်လၢနီၢ်လ့အၤန့ၣ် ဆိကမိၣ်ဝဲဒၣ်လၢ အဝၤစီၤယၤကိာ်န့ၣ် ကအဲၣ်အီၤလီၤ. ဆံးစၢ်န့ၢ်အီၤအဖိတဂၤဝံၤတဂၤနာ်သက့န့ၣ် တအဲၣ်အီၤဘၣ်. တအဲၣ်အီၤအဃိသတးဒီးန့ၣ် ပကဆိကမိၣ်ကွၢ် နီၢ်လ့အၤအတၢ်ပာ်သူၣ်ပာ်သးနီၤ. မ့မ့ၢ်ဒ်န့ၣ်တဲန့ၣ် စီၤယၤကိာ်ဒု ကိးကိၣ်ယၤကိာ်ဒု တအဲၣ်ယၤဘၣ်, ဘၣ်ဆၣ်ဒီးန့ၣ် ယအဲၣ်ဒိးသးလီတၢ်ဟံၣ်ဖိဃီဖိအမုၢ်အပၢၤလီၤ. Home sweet home လီၤ. အဝဲမ့ၢ်ဝဲဒၣ်နီၢ်လ့အၤအတၢ်ပာ်သး. အဃိဒီးအဝဲအတၢ်ပာ်သးဒ်န့ၣ်အဃိန့ၣ် အဝဲအံၤန့ၣ် တကတိၤဆါဝဲဒၣ် တၢ်န့ၣ်စီၤယၤကိာ်နီတဘျီဘၣ်. တသးဟ့ဝဲဒၣ်စီၤယၤကိာ်နီတဘျီဘၣ်. ဒီးတ jealous တၢ်န့ၣ် jealous တၢ်န့ၣ်အပူၤ နီၢ်ရၤဃ့လးနီတဘျီဘၣ်. မ့မ့ၢ်လၢနီၢ်ရၤဃ့လးန့ၣ် သ့ၣ်ညါဝဲဒၣ်လၢ အဝဲမုၢ်တၢ်န့ၣ် နီၢ်လ့အၤအဲၣ်စီၤယၤကိာ်အဃိသတးဒီး ကယဲၢ်အဘောင်းဘီယီၤ အဖျိးခံယီၤ အနံၣ်ယီၤ အီကၠံယီၤ အ brassiere ယီၤ ဆူၣ်ဝဲခဲလၢာ်လီၤ. နီၢ်ရၤဃ့လးတမၤတၢ်နီတမံၤဧိၤ. အဝဲအံၤ ဘၣ်မနုၤဃိဘၣ်တူၢ်ဆါကီၢ်ဆါသးလဲၣ်န့ၣ် အဝဲအံၤနၢ်ပၢၢ်ဝဲဒၣ်လၢ ဒ်သိးဟံၣ်ဖိဃီဖိကမူၣ်ကပၢၤအဂီၢ်န့ၣ် အဝဲကဘၣ်တူၢ်မး ကဘၣ်တူၢ်မးတၢ်ဒီး မ့ၢ်တူၢ်ဘၣ်တၢ်ဒ်အံၤမးဒီး တၢ်မုၢ်တၢ်ပၢၤန့ၣ်ကဟဲအိၣ်ထီၣ်လီၤ. အဃိဒီးအဝဲကျဲးစၢးဝဲဒၣ်အဂ့ၤကတၢၢ်လီၤ. She tried best to build God's family. အဝဲအံၤကျဲးစၢးဝဲဒၣ်အဂ့ၤကတၢၢ်လီၤ. Through ခီဖျိလၢ one-sided sufferings တၢ်တူၢ်တၢ်နးတၢ်ဖှီၣ်တခီတၢၢ်, ဒီးအဝဲအတၢ်တူၢ်တၢ်နးတၢ်ဖှီၣ်တခီတၢၢ်တကးဒံး ပထံၣ်ဘၣ်လၢ အဝဲအတၢ်တူၢ်န့ၣ် အတၢ်တူၢ် sacrificial love ပူဇော် တင်လှူပူဇော်သော ချစ်မေတ္တာ တစ်ဖက်သားမေတ္တာ ခီဖျိလၢအတၢ်အဲၣ်တခီတၢၢ် လၢလူၢ်ထီၣ်ပာ်ထီၣ်တၢ်လၢဟံၣ်ဖိဃီဖိအဃိသတးဒီးန့ၣ် ဟံၣ်ဖိဃီဖိန့ၣ် အဝဲသ့ၣ် ဒီမါသၢဂၤ ဒူၣ်ဖိထၢဖိန့ၣ် တၢ်အ့ၣ်လိာ်ဆိးက့တအိၣ်ဘၣ်. အဝဲအံၤပကိးလၢ home sweet home. အဃိဒီးပမ့ၢ်ကွၢ်တခီန့ၣ် လံတခီန့ၣ် နထံၣ်ဘၣ်လၢတၢ်မုၢ်တၢ်ပၢၤ home sweet home လီၤ. ဘၣ်ဆၣ်ဒီးအတခီန့ၣ် ဒ်သိးကကဲထီၣ်ဒ်န့ၣ်အဂီၢ်န့ၣ် တဂၤအံၤန့ၣ် ဘၣ်တူၢ်တၢ်, တၢ်ဝဲအံၤန့ၣ် န့ဆၢၣ်လီၤ. တၢ်ဝဲအံၤမ့ၢ်ဒၣ် natural law လီၤ. မ့ၢ်ဒၣ် the wages of sins, မ့ၢ်ဒၣ်တၢ်တဘၣ်အဘူးလၢလဲၤစးထီၣ်လၢဟ့ၣ်ဒံးတၢ်သးလီၤလီၤ. အဃိဒီး ပဒူၣ်ဖိထၢဖိသ့ၣ်တဖၣ်န့ၣ် ဒ်သိးဟံၣ်ဖိဃီဖိကမူၣ်အဂီၢ်န့ၣ် မၤမ့တမ့ၢ်ဝၤ တဂၤဂၤဒု ကဘၣ်တူၢ်တၢ် sacrificial love ဒ်န့ၣ်မးဒီး home sweet home န့ၣ် ကဟဲအိၣ်ထီၣ်လီၤ. ဒီးယကတဲတခါဒံး, တဘၣ်သးဒူၣ်ယၤနီၤ. တဟါကဲ မ့ၢ်တဟါကဲဧါ, ယကစံၣ်တဲၤတဲလီၤတၢ်ဘၣ်, ဒီးကဘၣ်မ့ၢ်လက်တွေ့ကျကျဘၣ်, အဃိသတးဒီး ယသံကွၢ် ယမါသးပူသရၣ်မုၣ်န့ၣ်, ဟ့ၣ် ဆ့ညံၣ်မး ဒီးယကိးဒၣ်ဆ့ညံၣ်မးန့ၣ်, ဒ်အဲၣ်စိၤဒီးဆ့ညံၣ်မးဘၣ်, တၢ်အသးစၢ်န့ၣ်ယၤတပူညါန့ၣ်, အမဲာ်ချံတကျ့ဒီး ဟဲထံၣ်ဘၣ်ယၤအဃိ ယစံးဘျုးဘၣ်ကစၢ်ယွၤလီၤ. ဒီးယသံကွၢ်အီၤ, တဟါန့ၣ် ဆ့ညံၣ်မးအံၤ, နသးဟ့ဘူးယၤတဘျီဘျီဧါ, အိၣ်ဆ့ဆ့လီၤနၤအိၣ်, တဲဒၣ်ဒ် ယသးဟ့န့ၣ်ဒီး ဟါ ယိန့ၣ် ယတမုၢ်လၢ်တၢ်ဝဲန့ၣ်, ယမုၢ်လၢ်လဲၣ်, ယတသးဟ့နၤနီတဘျီဘၣ်, ယအဲၣ်နၤတုၤမုၢ်မဆါတနံၤလီၤ. ယယအဲၣ်ဒိးသးလီၤတၢ်စံးဆၢဝဲန့ၣ် အဝဲပမၤယၤလၢ ယသးဟ့န့ၣ်ဒီး, ဒီးယကနၣ်ယၤခိယၤခီ, ငါတော့ဖြင့် ခုတည်းထိ တစ်ခါမှ သူ့ကို မမုန်းဘူး, ငါချစ်လာတာ ခုတည်းထိ နှစ် 30 ရှိနေပြီ, သူက ဟိုအဟောင်းပြန်ရောက်နေလား မသိဘူး, တၢ်ဆိကမိၣ် တၢ်ဆိကမိၣ်, ဒီးယသံကွၢ်အီၤ, ဘၣ်မနုၤဃိနသးဟ့ယၤလဲၣ်ဒီး, အဝဲဆၣ်လၢဆိကမိၣ်ဝဲလီၤ, တၢ်တသ့ၣ်ညါအိၣ်ဒီး, တဘျီဘျီယကွၢ်နၤန့ၣ် ယသးဟ့နၤဒီး ကဲ နမ့ၢ်သးဟ့ယၤန့ၣ် တဲဆိပာ်စၢၤယၤ, ယတကးလၢနကပၤပူၤ, ယတကးလၢနကပၤပူၤ, ယကအဲၣ်နၤလၢတၢ်အလီၢ်အယံၤလီၤ. ဘၣ်မနုၤဃိလဲၣ်န့ၣ် ယတအဲၣ်ဒိးမၤဟးဂီၤ home sweet home ဘၣ်. အန့ၣ်တၢ်လၢခီဖျိပူၤ, တၢ်ဘျုးဒိၣ်မးလီၤ နၢ်ဟူသးစူၤလီၤ. ဒီးခံဂၤတဂၤအံၤန့ၣ် မ့ၢ်ဝဲဒၣ် နီၢ်ရူသးဒီးစီၤဘိအး, အဝဲန့ၣ် Ruth chapter 1 verses 1 to 17, မ့ၢ်ဝဲဒၣ် နီၢ်ရူသးဒီးစီၤဘိအး, အဝဲန့ၣ် နီၢ်ရူသးန့ၣ် နီၢ်ရူသးအဆၢဒိၣ် 1 အဆၢဖိ 1 တုၤလၢ 17, အဝဲန့ၣ် ပမ့ၢ်ကွၢ်ဒီး နီၢ်ရူသးဒီးဘိအး အဟံၣ်ဖိဃီဖိစ့ၢ်ကီးန့ၣ် home sweet home လီၤ. ဘၣ်ဆၣ်ဒီးအဝဲတၢ်အံၤန့ၣ် ဟံၣ်မုၢ်ဃီၣ်ပၢၤန့ၣ် တဒ်သိးယၤကိာ်ဒီးလ့အၤအီၤ, အဝဲတမျိုး ကဲ ပမ့ၢ်ကွၢ်က့ၤအီၤန့ၣ် ပမ့ၢ်ဖးကွံာ်အီၤန့ၣ် ပကထံၣ်ဘၣ်လၢ တၢ်လၢနီၢ်ရူသးန့ၣ် မ့ၢ်ဝဲဒၣ်မုၣ်ကမဲတဂၤ, ဖဲအိၣ်မူဝဲဒၣ်လၢအမ့ၢ်ပှၤနီၢ်မံၤ, နီၢ်မံၤစ့ၢ်ကီးန့ၣ် အဝၤသံ, ဒီးအိၣ်တ့ၢ်လီၤအဖိခွါ, ဒီးအဖိခွါဒီး အဖိခွါသ့ၣ်တဖၣ်အမါအိၣ်, ဒီးအဖိခွါသံ, ဒီးအိၣ်တ့ၢ်လၢအဒဲၣ်မုၣ်, အဒဲၣ်မုၣ်အကျါဒီး တၢ်ကအိၣ်ဒၣ် ယဆိကမိၣ် ဖးက့ၤ ကွၢ်က့ၤလံာ်လဲၢ်သ့ၣ်တဖၣ်န့ၣ် အိၣ်ဒၣ် 20 အစိတ်လီၤ. 20 အစိတ်ဆိုတော့ ပမ့ၢ်တဲလၢခံခါစိတ်ဒီးန့ၣ် ဖလန်းဖလန်းပေါ့, အများကြီးဖလန်းတယ်. အဃိဒီး အိၣ်ဒၣ် 20 အစိတ်အဃိသတးဒီးန့ၣ် အဝဲတဲဝဲဒၣ် အဒဲၣ်မုၣ်သ့ၣ်တဖၣ်န့ၣ် သုမ့ၢ်ဂ့ၤအိၣ်လၢသုသဝီသ့ ဆီဂ့ၤဆီခီနီၤ, ဘၣ်လၢ ဘၣ်မနုၤဃိလဲၣ်န့ၣ် ဖလန်းဖလန်း အဆၢကတီၢ်ဒံးလီၤ. အဃိဒီး မ့မ့ၢ်လၢအတဂၤအံၤန့ၣ်က့ၤ, မ့မ့ၢ်လၢနီၢ်ရူသးအံၤန့ၣ် တဲဒၣ်သးတက့ၢ်ဧၢ, သးကအိၣ်လၢအမိၢ်လီၤ, ဒီးသးကကွၢ်ထွဲအမိၢ်လီၤ. ဒီးနီၢ်မံၤအံၤန့ၣ် တုၤနၢ်ဟူဘၣ်တၢ်အံၤန့ၣ် အသးမံန့ၣ် အသးမုာ်အသးမံအီၤ, ပှၤလၢသ့ၣ်ညါတၢ်န့ၣ်, ပှၤလၢသ့ၣ်ညါတၢ်န့ၣ် မိၢ်တၢ်အဲၣ်ပၢ်တၢ်အဲၣ် မံပှၢ်တၢ်အဲၣ်, တၢ်လၢပှၤကအဲၣ်ပှၤမံပှၢ်န့ၣ် ကီဒိၣ်မးလီၤ. ပှၤလၢအဲၣ်မံပှၢ်န့ၣ် ဆါဒုဆါ အိၣ်ဒုအိၣ်ကစီဒီး လၢသူဝဲဒၣ်လၢဒုကအိၣ်သၢ, တနီၤနီၤတမ့ၢ်ကအိၣ် သးဟ့ဝဲဒၣ်လၢအသးညါပူၤကအိၣ်အီၤလီၤ. အဲၣ်ဘၣ်ဝဲဒၣ်ကအိၣ်အီၤလီၤ ကလုာ်ကလုာ်လီၤ. ဒီး နမံပှၢ်အိၣ်မူအပိာ်မုၣ်စၢ် မံတကးစ့ၢ်ကီးန့ၣ် နသးပဟံးန့ၣ်, အဃိသတးတၢ်ဒ်သိးအိၣ်ကလုာ်ကလုာ်လီၤ. အဃိဒီးနီၢ်ရူသးအံၤန့ၣ် ဒ်သိးအဟံၣ်ဖိဃီဖိကမူၣ်ကပၢၤအဂီၢ်န့ၣ် အဝဲတူၢ်ဆါအသး, အမိၢ်သးတလဲၤအိၣ် သးကပိာ်နၤတခံလီၤ. အဃိဒီး home sweet home တၢ်ဝဲန့ၣ်အခီပညီ ဒီးလၢခံတကတီၢ်န့ၣ် အဝဲလဲၤဝဲဒၣ် ပိာ်ထွဲဒၣ်ဒ်န့ၣ် အမိၢ်, အမိၢ်န့ၣ် ပကတဲဒ်မးလၢအမိၢ်ခံဒီး အဝဲသ့ၣ် လဲၤတုၤလၢစီၤဘိအးစ့ၣ်အိၣ်တၢ်လီၤ. လံတခီန့ၣ် ပကဆိကမိၣ်စီၤဘိအးစ့ၣ်အဂ့ၢ်, စီၤဘိအးစ့ၣ်အီၤစ့ၢ်ကီးန့ၣ် အမါအိၣ် ဒီးအမါစူးကွံာ်သး, ပှၤန့ၣ်စ့ၢ်မုဆိုးဖိ, လံမခီန့ၣ် နီၢ်ရူသးန့ၣ် မုဆိုးမး, မုဆိုးဖိလၢမုဆိုးမးထံၣ်လိာ်သးဒီး အန့ၣ်ကိစၢ်ပျးလီၤ. အဃိဒီး မုဆိုးဖိဒီး ပထံၣ်ဘၣ်ဒ်လဲၣ်န့ၣ် အဝဲစ့ၢ်ကီးန့ၣ်အိၣ်ဒီး တၢ်ပာ်သူၣ်ပာ်သးလၢအဂ့ၤအီၤလီၤ. အဃိဒီးအဝဲန့ၣ် ပှၤကဲဒိၣ်, ပမ့ၢ်တဲလၢခံခါကျိာ်န့ၣ် ဘီစံး, အဃိဒီးပှၤကဲဒိၣ်အဃိသတးဒီး နီၢ်ရူသးဒီးအမိၢ်နီၢ်မံၤန့ၣ် လဲၤမၤတၢ်လၢ မိၢ်ကဲဘိအးအအိၣ်, မၤတၢ်ဒီးတၢ်လၢဘိအါစန့ၣ် observation ဂ့ၤနီၤ, စူးစမ်းလေ့လာမှုအားကောင်းတယ်နော်, observation ဂ့ၤ, စူးစမ်းလေ့လာမှုအားကောင်းတော့ ပှၤဟဲမၤသ့ၣ်တဖၣ်အကျါန့ၣ် အဝဲပာ်သူၣ်ပာ်သးဝဲဒၣ် ထံၣ်ဝဲဒၣ်လၢ နီၢ်ရူၤသးန့ၣ် ဒါန့ၣ် ကဟူးကယာ်အမိၢ်, အဒိန့ၣ် အမိၢ်ကယီတၢ် တၢ်ဃၢန့ၣ် အဝဲလဲၤဟံးန့ၢ်ဝဲဒၣ် အမိၢ်မၤတဂ့ၤ ယကယီနံၤနၤ, က့ၤက့ၤ က့ၤစိာ်နံၤ ဒါန့ၣ် ပေါက်ပြားဖိတဘ့ၣ်လီၤ တၢ်အဂၤစိာ်တဂ့ၤ. တၢ်ဒ်န့ၣ်အခါမျိုးန့ၣ် အဝဲပာ်သူၣ်ပာ်သးဝဲဒၣ်, အဝဲပာ်သူၣ်ပာ်သးဝဲဒၣ်အဃိသတးဒီး သံကွၢ်ဝဲဒၣ် အဝဲန့ၣ်မတၤလဲၣ်, အဝဲန့ၣ်နီၢ်ရူၤသးလီၤ. ဒီးတၢ်လၢ RUTH Ruth အခီပညီန့ၣ် mercy အခီပညီန့ၣ် ဒါန့ၣ် ပှၤလၢသးကညီၤတၢ် အကြင်နာ, ဒါန့ၣ် ပှၤလၢသးကညီၤတၢ် ကြင်နာသနာတတ်သောသူ အခီပညီန့ၣ် ဒါဝဲန့ၣ်, အဃိဒီးအဝဲ ပှၤတဲအီၤလၢအဝဲန့ၣ်နီၢ်ရူၤသးလီၤ. အဝဲန့ၣ်အိၣ်ဖဲလဲၣ်, အဝဲန့ၣ်အိၣ်လၢအမံပှၢ်လီၤ. တမ့ၢ်အမိၢ်ဝဲ, တမ့ၢ်အမိၢ်ဘၣ်, အမံပှၢ်. အိ အမံပှၢ်ဒီးမးန့ၣ် အဲၣ်ဝဲပာ်ကဲဝဲထဲန့ၣ် အတၢ်ပာ်သူၣ်ပာ်သးန့ၣ် တဘီ ကပာ်ဒိၣ်ကစၢ်ယွၤထဲလဲၣ်. အဝဲတၢ်ဆိကမိၣ်ဟဲထီၣ်ဒ်န့ၣ်, အဃိသတးဒီး ပမ့ၢ်ဘၣ်တဲလၢအဖုၣ်န့ၣ်ကွၢ် စိတ်ဝင်စားဝဲ, စိတ်ဝင်စားဝဲဒီး နဲနကဲဘီစံလၢန့ၣ်အီၤန့ၣ် ပှၤမၤတၢ်ဖိစုဒီး နဘၣ်အိၣ်လၢနဂုဏ်သိက္ခာဖိတစဲးန့ၣ် ဒ်ဝဲန့ၣ် ကဘၣ်ထိန်းသးဂုဏ်သိက္ခာဖိတၢ်ဖိ, ဒီးလၢအဘၢၣ်စၢၤန့ၣ် joiner အိၣ်မးအိၣ်, ဖိလၢ်ဘံထဲအိၣ်မးအိၣ်, ဖဲန့ၣ်ဆဲးထီၣ်န့ၣ် နီၢ်ရူၤသးအီၤစ့ၢ်ကီးန့ၣ် မ့ၢ်ဝဲဒၣ်မုၣ်ကမၢအဖိတအိၣ်ဖိ, စီၤဘိအါစ့ၢ်န့ၣ် ခွါကမၢအဖိ ဒါန့ၣ် ခွါကမၢ လၢ်လၢ်ဆးဆးလီၤ. အဃိဒီးပမ့ၢ်ဘၣ်တဲအဖုၣ်န့ၣ် အဝဲသ့ၣ်န့ၣ် အဲၣ်လီၤဘၣ်သး, အဝဲသ့ၣ်အဲၣ်လီၤအသး, အဝဲသ့ၣ်အတၢ်အဲၣ်လီၤအသးဝဲအံၤန့ၣ် လံာ်စီဆှံအတၢ်ပာ်ဖျါလၢ တၢ်အ့ၣ်လိာ်ဆိးက့တအိၣ်နီၤ, စကားများတာမရှိဘူး, သံကွၢ်သံဒိးတၢ်လၢ နင်ငါ့ကိုမုန်းသလား တၢ်ဒ်စးမလၢတအိၣ်တဒ်သိးယၤအီၤ, အဃိဒီး တၢ်ဒ်န့ၣ်စးမတအိၣ်ဘၣ်. အဃိဒီးအဝဲသ့ၣ်န့ၣ် ပထံၣ်ဘၣ်လၢ အဟံၣ်ဖိဃီဖိဒူၣ်ဖိထၢဖိန့ၣ် ပာ်ဒိၣ်ကစၢ်ယွၤ, ဒီးတဂၤဒီးတဂၤန့ၣ် နၢ်ပၢၢ်လိာ်သး, သူလည်းမုဆိုးမ ငါလည်းမုဆိုးထီး, အထီးဆိုတော့အမပေါ့, အမဆိုတော့အထီးပေါ့, သူလည်းမုဆိုးမ ငါလည်းမုဆိုးထီးပေါ့. အဃိသတးဒီးန့ၣ် သူ့စိတ်လည်းငါနာသလို ငါ့စိတ်လည်းသူနာတာပဲ, ဒ်သိးသိးလီၤ. အဃိသတးဒီးန့ၣ် တၢ်ဝဲန့ၣ်တၢ်မနုၤဟဲနုာ်လဲၣ်န့ၣ် sympathy with ကိုယ်ချင်းစာတရားဝင်လာတယ်. ဒီးတၢ်ဒိသူၣ်ဒိသးဟဲပၢၢ်ထီၣ်အဃိသတးဒီး ဒါန့ၣ် တၢ်ဒိသူၣ်ဒိသးဟဲပၢၢ်ထီၣ်အဃိသတးဒီးန့ၣ် ပကထံၣ်ဘၣ်လၢ အဝဲသ့ၣ်န့ၣ် တဂၤဒီးတဂၤန့ၣ် ဒိသူၣ်ဒိသးလိာ်သး. အဃိဒီးအဟံၣ်မူ အဟံၣ်ဃီအမူးအပၢၤန့ၣ် home sweet home န့ၣ် ခီဖျိလၢတဂၤဒီးတဂၤန့ၣ် one sided understanding တစ်ယောက်နဲ့တစ်ယောက် တစ်ဖက်သားနားလည်မှုရှိတယ်. ဒီး one sided love တဂၤဒီးတဂၤန့ၣ် အိၣ်ဒီးတၢ်အဲၣ်တခီတၢၤလိာ်သး ဒီး one sided mercy တဂၤဒီးတဂၤန့ၣ် သးကညီၤလိာ်သး, အိ သူလည်းငါ့လိုပဲ, ဘဝတူပဲ, မုဆိုးဖို မုဆိုးထီး, ငါလည်းမုဆိုးမ, အတဂၤစၢ်လၢထံၣ်လိာ်သးဒ်လီၤ, အိ သူလည်းငါ့လိုပဲ, မုဆိုးမ ငါလည်းမုဆိုးထီး. အဃိသတးဒီး တၢ်ဝဲအံၤန့ၣ် စိာ်ကဖီထီၣ်ဝဲအတၢ်အိၣ်မူဝဲဟံၣ်ဖိဃီဖိလီၤ. ဒီပုၢ်ဝဲၢ်သးဘိသ့ၣ်ဧၢ, လၢတၢ်န့ၣ်အဃိန့ၣ် ပထံၣ်ဘၣ်လၢ လၢတၢ်န့ၣ်အဃိန့ၣ် ပထံၣ်ဘၣ်လၢ အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိန့ၣ် ဘၣ်ထွဲဒီးတၢ်စူၢ်တၢ်နာ်န့ၣ် ဒီးဒ်သိးလိာ်သး, ဘၣ်ထွဲဒီးထူဝ့ၣ်ယွၤကျိာ် theology, ကစၢ်ယွၤအတၢ်ပညိၣ်တၢ်တိာ်လၢ ပဝဲဒၣ်ပဒီမါဝၤခံဂၤအဂီၢ်န့ၣ် အိၣ်ဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်ဒီးန့ၣ် အခဲအံၤပထံၣ်လိာ်ပသး ပဆီဟံၣ်ဆီဃီဘၣ်န့ၣ် မ့ၢ်လၢကစၢ်ယွၤအတၢ်သုးတၢ်ကျဲၤလီၤ. ဒီးဘၣ်ထွဲဒီး occupation လၢအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ် အဝဲအံၤဒ်သိးလိာ်သး အတဂၤန့ၣ် ဒါန့ၣ် ပကတဲဒ်န့ၣ် လယ်ပိုင်ရှင် အတဂၤန့ၣ် ဒါန့ၣ် လယ်သူမ ဒီးတၢ်ခံခါပာ်ဖှိၣ်လိာ်အသးတဝီဒီး ကဲထီၣ်တၢ်လၢတၢ်ပှဲၤ ဒီးအဝဲသ့ၣ်အတၢ်ဘၣ်ထွဲလိာ်သးလၢဘၣ်ဃးဒီး politics ဘၣ်ဃးဒီးထံရူၢ်ကီၢ်သဲးစ့ၢ်ကီးန့ၣ် အတၢ်ဆိကမိၣ်ဒ်သိးလိာ်သး, ဘၣ်ဃးဒီး culture စ့ၢ်ကီးန့ၣ် တၢ်ပာ်သူၣ်ပာ်သးဒ်သိးလိာ်သး, ဘၣ်ဃးဒီး attitude ဒီးတၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီးန့ၣ် ဒ်သိးလိာ်သး, ဘၣ်ဃးဒီး religions ဒီးဘၣ်ဃးဒီးတၢ်ဘူၣ်တၢ်ဘါစ့ၢ်ကီးန့ၣ် ဒီးဘၣ်ထွဲလိာ်သးအဃိသတးဒီး ပထံၣ်ဘၣ်လၢ home sweet home ဖဲန့ၣ်လီၤ. တၢ်ကတိၤလၢခံဒ်လီၤ. In order to be happy home, happy home ဒ်သိးပကဒိးန့ၢ်ဘၣ် ဒါန့ၣ် ဟံၣ်မူဃီၣ်ပၢၤအဂီၢ်န့ၣ် ပကဘၣ်မၤဒ်လဲၣ်. We have to reconcile နီၤ, ပကဘၣ်မၤဘၣ်လီၤဘၣ်စးက့ၤ တဂၤဒီးတဂၤ, ဒီးပကသ့ၣ်နီၣ်ထီၣ်က့ၤ ဒီးဘၣ်ဆၣ်ဒီးတိၢ်နီၣ်တခါ, ပအဲၣ်အဃိသတးဒီး ပစီၤဂုာ်စီၤခီ, ယံာ်ထီၣ်ယံာ်ထီၣ်န့ၣ် တၢ်လၢပတကဲအီၤန့ၣ် ဟဲအိၣ်ထီၣ်, love နဲ့ like က အဲ့ဒီမှာ unlike အဲ့ဒါ ပေါ်လာတယ်။ ဘယ်လောက်ပဲ ချစ်ချစ်လေ သူ့စရိုက်တွေကို မကြိုက်တာတွေ ရှိလာတယ်။ ယတၢ်နာ်ဖဲန့ၣ် သရၣ်မုၣ်န့ၣ် တဲယၤန့ၣ် တဲသးဟ့ယၤန့ၣ် ယကွၢ်ယၤ ယစရိုက် ယံာ်ယံာ်ယံာ်တဲ့ မကြိုက်တာ များများလာရင် ဘာဖြစ်လာတယ်။ မုန်းလာတယ်။ အဃိဒီး ပကချ့ဖျဲးက့ၤ ပကဆီက့ၤလၢတၢ်မနုၤလဲၣ်န့ၣ် 1 ကရံၣ်သူး အဆၢဒိၣ် 13 အဆၢဖိ 13 တၢ်မုၢ်လၢ် တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံန့ၣ် တၢ်အဲၣ်တၢ်ကွံန့ၣ် အကါဒိၣ်ကတၢၢ်လီၤ. တၢ်ဘျုးလီၤ. မ်ယွၤဆိၣ်ဂ့ၤ.